ကဲ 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 ဂီၤနံၤဟါလၢနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခိၣ်နၢ် အိၣ်လၢလီၢ်ယံၤ အိၣ်လၢလီၢ်ဘူး အိၣ်လၢထံဂုၤ အိၣ်လၢကီၢ်ဂၤ အိၣ်လၢထံဆၢ အိၣ်လၢကီၢ်ဆၢ အိၣ်လၢထံလီၢ် အိၣ်လၢကီၢ်ပူၤ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢဒုၣ်နၢဒါ ကိးဂၤဒဲးန့ၣ် မ့ၢ်ဝဲဒၣ်တၢ်လၢပဆၢဂ့ၤ ဒီးပဆၢမုၢ်လၢ် ဒီး ပဆၢမုၢ်နၢ်ဟူလၢပကစီၣ်လၢအမုာ်န့ၣ်လီၤ. တနံၤညါအံၤ ယကတဲန့ၢ်သုတၢ်ဂ့ၢ်တၢ်ကျိၤ ဖုၣ်ကိာ်တခါ မ့ၢ်တၢ်သးခုအကစီၣ်လီၤ. ဒီးမ့ၢ်စ့ၢ်ကီးပပှၤကလုာ်အတၢ် မုၢ်န့ၢ်သးလီအဒိၣ်အါလၢအဲၣ်ဒိးမၤန့ၢ်ဝဲ ဘၣ်ဆၣ်သနာ်က့လၢနံၣ်ယံာ်အလါအါဆၢကတီၢ်ဒီး အဝဲန့ၣ်န့ၣ် ခီဖျိလၢတၢ်ဆၢကတီၢ်ဟ့ၣ်သါ ဒီးတၢ်ဂုာ်လိာ်ဂဲၤလိာ် လၢကျဲကလုာ်လုာ်ကျဲအဘိဘိ အဃိသတးန့ၣ်န့ၣ် တၢ်မုၢ်န့ၢ်သးလီဝဲန့ၣ်န့ၣ် ဟဲက့ၤဖျါထီၣ်က့ၤကဒုကယီၢ် ဒီးဟဲက့ၤဖျါထီၣ်က့ၤဝဲဒၣ် ကယီကယီန့ၣ်လီၤ. အဝဲတနံၤညါယအဲၣ်ဒိးတဲတၢ်ဂ့ၢ်တၢ်ကျိၤဟီန့ၣ် အဝဲသုးက့ခံ မၤန့ၢ်က့ၤအဝဲကဒါက့ၤဝဲဒၣ်ပယီၤအသုးကလၢၤသၢဖျၢၣ်န့ၣ်လီၤ. ဒီးပယီၤသုးကလၢၤခီန့ၣ် အိၣ်ဝဲဒၣ်ဒ်သိးယတဲန့ၣ် ထံထီၣ်ပၢၤ ထံထီၣ်ပၢၤ ဒီးအိၣ်ဝဲဒၣ်သုးက့ယဲၢ်ဒီးသုးက့သၢ, သုးက့ယဲၢ်ဒီးသုးက့ခံအဆၢ အဘျီဒီးခံခါတခါန့ၣ်မ့ၢ်ဝဲဒၣ်ယိၤဒိၣ်ခိၣ် ဘုၣ်ဆၣ်ခံ, ဒီးအဝဲန့ၣ်ပှၤကိးစ့ၢ်ကီးလၢ အဝဲတဖျၢၣ် ဒီးပှၤကိးစ့ၢ်ကီးလၢ သံၣ်ပီကၠိ နွါကၠိ သ့ၣ်တဖၣ်န့ၣ်လီၤ. ဒီးစခါသ့ၣ်တဖၣ်န့ၣ် ပယီၤလၢဟဲအိၣ်သူၣ်လီၤသးဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် စကခ 20 မ့ၢ်နီၤ, စကခ 20 အလက်အောက်ခံ မ့ၢ်နီၤ, ဒီးပကွၢ်က့ၤလၢအဝဲန့ၣ်န့ၣ် ပယီၤန့ၣ်ဟဲအိၣ်ဝဲဒၣ်စးထီၣ်လၢအဝဲန့ၣ် ထံထီၣ်ပၢၤ ဒီးအဝဲန့ၣ်န့ၣ် ယိၤဒိၣ်ခိၣ် ဒီးနွါကၠိ ဒီးပကတဲသံၣ်ပီကၠိန့ၣ် ဟဲအိၣ်ထီၣ်ဝဲဒၣ်စးထီၣ်လၢ 1995 မၤနၢၤပျီလီၤဝံၤအလီၢ်ခံဒီး ပကတဲလၢ ပယီၤန့ၣ်ထိထီၣ်ဝဲဒၣ်သုးကျိၤ ဒ်သိးကမၤသဘှံးဝဲဒၣ် သုးက့ခံအဂီၢ် ဒီးတကးဒံးဘၣ်န့ၣ် ဟဲဟံးန့ၢ်စ့ၢ်ကီးတၢ်ခွဲးတၢ်ယာ်လၢကဟဲနုာ်လီၤသုးက့ယဲၢ်အဂီၢ်န့ၣ်လီၤ. ဒီးဟဲအိၣ်ဝဲဒၣ်ဖဲန့ၣ် ပကတဲလၢအနံၣ်ယံာ်အလါအါအိၣ်ဝဲဒၣ် 28 နံၣ်လၢန့ၣ်န့ၣ်လီၤ. ဒီးဖဲမဟါ လါတဘ့ၣ်ညါအံၤအပူၤ ဖဲလါ 15 သီအနံၤန့ၣ် အဝဲသ့ၣ်တဖၣ်ခီဖျိလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ အကလုာ်ကလုာ် လၢတၢ်ကိးပူၤအဃိသတးန့ၣ် လၢတီအူယံာ်ဒၣ်ဆံးတပၤဒီးပှၤလဲၤခးစ့ၢ်ကီးဝဲ, ဒီးလၢအဝဲန့ၣ် မူတပၤဒီးပှၤခးစ့ၢ်ကီးဝဲ, ဒီးလၢအဝဲန့ၣ် ပဲနဲၣ်ကိ လၢၢ်ဒိၣ်တပၤဒီးပှၤထီၣ်စ့ၢ်ကီးဝဲဒီးကဲထီၣ်ဝဲဒၣ် တၢ်ဘၣ်ဂုာ်ဂုာ်လၢအဂီၢ်, ဒီးတကးဒံးဘၣ်န့ၣ် လၢညီနောင်မဟာမိတ်သၢဖွဲ့စ့ၢ်ကီးန့ၣ် တၢ်ဘၣ်ဂုာ်ဂုာ်အိၣ်ထီၣ်အဃိသတးဒီး ကဘၣ်က့ၤဂုာ်ဂၤခုအဝ့ၢ်ဒီး အဝဲသ့ၣ်တဖၣ်ထုးလီၤကွံာ်အသးဖဲ ဃိးဒီခိၣ်, ဃိးဒီခိၣ်ဝံၤဒီး ထံထီၣ်ပူၤ, ထံထီၣ်ပူၤဝံၤဒီး ပကတဲလၢ ထံထီၣ်ပူၤ, ထံထီၣ်ပူၤဝံၤဒီး အဝဲယိၤဒိၣ်ခိၣ်, ယိၤဒိၣ်ခိၣ်ဝံၤဒီး သံၣ်ပီကၠိ နွါကၠိသ့ၣ်တဖၣ်န့ၣ် က့ၤထုးလီၤကွံာ်အသး ကၠီကျ့ၤမတ့န့ၣ်လီၤ. ဒီးတၢ်လီၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် လီၤဆီဒၣ်တၢ်လၢစခါလၢအဝဲန့ၣ် ဆိကၠိမ့ၢ်ဂ့ၤ, ဒီးသံၣ်ပီကၠိမ့ၢ်ဂ့ၤ, နွါကၠိမ့ၢ်ဂ့ၤ, ဒီးအဝဲန့ၣ် ယိၤဒိၣ်ခိၣ် ပကိးလၢအဝဲန့ၣ် ဘုၣ်ဆၣ်ခံမ့ၢ်ဂ့ၤ, တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်သုးက့ခံ KNDO သုးရ့ၣ်လွံၢ်ဟီၣ်ကဝီၤ, ဒီးဖဲတၢ်ဘၢၣ်စၢၤန့ၣ် အဝဲလဲၤရှ့ လဲၤမၤရှ့မၤပျီကွံာ်ဝဲ, ဒီးလဲၤဒွဲၣ်အူကွံာ်ဝဲဒၣ် ပယီၤအလီၢ်အကျဲသ့ၣ်တဖၣ်န့ၣ်လီၤ. ဒီးပယီၤန့ၣ် တဘျီခါလၢ 2011 ချုးဘၣ်ဒံးအဆၢကတီၢ်န့ၣ် အဝဲပယီၤအဗျူဟာ အဟဲပကတဲအဗိုလ်မှူးချုပ် လၢအမ့ၢ်ဒၣ်ကီမၠါန့ၣ် ဟဲထီၣ်စ့ၢ်ကီးဝဲဒၣ်ဆူယိၤဒိၣ်ခိၣ်, ဖဲဟဲထီၣ်ဝဲအဆၢကတီၢ်န့ၣ် သုးက့ခံမၤဒီးမ့ၣ်ပိၢ် ဒီးသံဝဲဒၣ်န့ၣ်လီၤ. ဒီးပကွၢ်က့ၤလၢ တၢ်အိၣ်သးအဖီခိၣ်န့ၣ် စးထီၣ်လၢပှၤထီၣ်ခ့ပူၤန့ၣ်ဝံၤန့ၣ် ပယီၤန့ၣ်သုးအသးတဆီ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 ဒီးတုၤလၢ ပကတဲလၢ ဘူးတုၤလၢကီၢ်သ့ဒၢလံန့ၣ်မ့ၢ်နီၤ, ဒီးပကွၢ်လၢသုးက့ခံအီၤန့ၣ် ပယီၤလၢဟဲထီၣ်ဝဲဒၣ်လၢ သုးက့ယဲၢ်ကျဲဘၣ်န့ၣ် က့ၤအိၣ်ဒၣ်လၢကီၢ်သ့ဒၢလၢဆူချၢၣ်လး, ချၢၣ်လး, ချၢၣ်လးဘၣ်န့ၣ် ကီၢ်သ့ဒၢဘၣ်ချၢၣ်လး, ချၢၣ်လးဝံၤဘျီဒီး လၢလီၤဒ့လိာ်ကျိဒ့လိာ်ကျိဘျီ လၢလီၤ 13 မံၤလးလၢန့ၣ်မ့ၢ်နီၤ, အဃိသတးန့ၣ်ဒီးမ့ၢ်ဝဲဒၣ်တၢ်လီၤဟူလီၤပျီထီၣ်ဖးဒိၣ်တခါ, ဆၢကတီၢ်ခဲအံၤန့ၣ် အဝဲသုးက့ခံမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤ မ့ၢ်ဘၣ်လဲၤထီၣ်က့ၤလီၤ, ဒီးမ့ၢ်ဘၣ်လ့ၣ်လိၤခါထီၣ် လၢအဝဲန့ၣ်သုးက့ယဲၢ် သုးက့ခံအဆၢန့ၣ် မ့ၢ်ဝဲဒၣ် ကျဲလၢညီထီၣ်ဖးဒိၣ်တဘိန့ၣ်လီၤ. အဃိသတးန့ၣ် ဒ်ပတဲအသိးလီၤ, တၢ်လၢသုးက့ခံန့ၣ် ဟူးဂဲၤလၢသုးဂီၢ်မီၢ်ဘၣ်ဆၣ်န့ၣ် တပာ်ဖျါဝဲဒၣ်တၢ်နီတမံၤဘၣ်. ပမ့ၢ်ကွၢ်က့ၤလၢတၢ်ကိၢ်ထီၣ်ဝဲန့ၣ် ပယီၤသုးန့ၣ် က့ၤလီၤစခါန့ၣ် တစှၤန့ၣ်ယဲၢ်ဖျၢၣ်ဘၣ်မ့ၢ်နီၤ, တ တစှၤန့ၣ်ယဲၢ်ဖျၢၣ်ဘၣ်. ဘၣ်ဆၣ်နာ်အံၤလၢတၢ်ကစီၣ်ပူၤန့ၣ် တလွံၢ်လီၤလၢလါမ့ၢ်တၢ်မနုၤအိၣ်ဒၣ်လၢ မ့ၢ်ဟဲလၢလီၤပျံၤဒီး Karen National Union သ့ၣ်တဖၣ်န့ၣ် ဟးထီၣ်ဝဲဒၣ်လီၤ. ဒီးတၢ်ကစီၣ်အံၤန့ၣ် ယဝဲယဟံးန့ၢ်အစီၣ်ဖဲ Karen National Union အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်သးခုဖးဒိၣ်တခါလီၤ. ဒီးပမ့ၢ်ကွၢ်က့ၤလၢသုးက့သၢဒီးသုးက့ယဲၢ်အဆၢတပၤဟီဒုးခဲအံၤဒုး တထုးဒံးအသးဘၣ်. နဆူမဲာ်ညါဒုး ပတဲတသ့ဘၣ်မ့ၢ်နီၤ လၢတၢ်ကိးပူၤသ့ၣ်တဖၣ် တၢ်ဘၣ်ဂံာ်ဂူာ်ဒီးတၢ်ဖံးတၢ်မၤ ဒီးတၢ်ဟူးတၢ်ဂဲၤ မ့ၢ်ဆူၣ်ထီၣ်ဆူၣ်ထီၣ်ကဒုး အဝဲပကတဲလၢ အထုးလီၤသးသ့မ့ၢ်နီၤ. အဃိသတးန့ၣ် သုးက့ခံန့ၣ် ပကွၢ်က့ၤလၢမဟါလၢအဝဲ သုးက့ခံလၢအဝဲဒီးဖးခိၣ်ကီၢ်ဆၣ် တၢ်တခါန့ၣ်ဘၣ်ဃးလၢထီတထူၣ်ကီၢ်ဆၣ်မ့ၢ်နီၤ. မ့မ့ၢ်လၢဒီးဖးခိၣ်ကီၢ်ဆၣ်စ့ၢ်ကီးန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်မၤမၤ ဒီးကဲထီၣ်စ့ၢ်ကီးဝဲဒၣ်လၢ အကျဲလၢလဲၤထီၣ်ဆူလ့သိယၤဒိၣ် မ့ၢ်နီၤ လၢနီၢ်ဘံၣ်ဘီကစၢၢ်ဒီးကံၢ်ထီၣ်ဆူ အဝဲန့ၣ်ကရံၣ်နံၣ်သ့ၣ်တဖၣ်စ့ၢ်ကီးန့ၣ် အဝဲတၢ်ဒုးတၢ်ယၤကဲထီၣ်ဝဲဒၣ် ဆူၣ်ဆူၣ် ကိးနံၤဒဲးဃၣ်ဃၣ်န့ၣ်လီၤ. ဒီးပကွၢ်က့ၤလၢသုးက့ခံအတၢ်ဟူးတၢ်ဂဲၤန့ၣ် ခဲအံၤန့ၣ် အဝဲသ့ၣ်မ့ၢ်တပာ်ဖျါဘၣ်ဆၣ်သနာ်က့အသးန့ၣ် လၢန့ၣ်ပံၤဒီးကပၤ လၢအဝဲန့ၣ် ယ့ၣ်ဒၣ်ဆံၣ်မ့ၢ်နီၤ ယ့ၣ်ဒၣ်ဆံၣ်ပယီၤန့ၣ် ယ့ၣ်ဒၣ်ဆံၣ်မ့ၢ်န့ၣ် ဖဲန့ၣ်အခါန့ၣ် က့ၤနုာ်လီၤက့ၤဝဲန့ၣ်တၢ်လီၢ်တၢ်ကျဲ ဒီဒိၣ်ဒီးလၢကညီဝါဟီၣ်ကဝီၤစ့ၢ်ကီးန့ၣ် လၢန့ၣ်ပံၤဒီးကပိာ်ကပၤန့ၣ် ပှၤက့ၤနုာ်လီၤက့ၤဝဲဒၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အိၣ်ဝဲဒၣ်လဲၤဝဲဒၣ်တဆီတဆီ ဒီးဒူသဝီသ့ၣ်တဖၣ်န့ၣ် ပယီၤအယါတယါ ပယီၤအတၢ်ပၢဆှၢရဲၣ်ကျဲၤဒီးအတၢ်ပၢတၢ်ပြးသ့ၣ်တဖၣ်ဟးထီၣ်ဝဲဒၣ် အိၣ်ဝဲဒၣ် ဖးအါညါမ့ၢ်နီၤ ဟးထီၣ်ဝဲဒၣ်အိၣ်ဒၣ်ဖးအါ အဃိသတးန့ၣ် ပှၤကနုာ်လီၤက့ၤဝဲဒၣ် လၢခုပူၤဝ့ၢ်ပူၤအဂီၢ်န့ၣ်ဒီး အိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ တဂၤလၢလီၢ်ကျဲဒၣ်ဝဲဒီး သုးက့ခံဖိလံၤနာ်က့အိၣ်လၢထံချၢကီၢ်ချၢဒီး မ့ၢ်ဆီၣ်ထွဲက့ၤ ပုၢ်ဝဲၢ်လၢထံလီၢ်ကီၢ်ပူၤဒီးသ့လီၤ. အဝဲန့ၣ်မ့ၢ်တၢ်လၢ ပအဲၣ်ဒိးတဲအီၤ ဒီးတကးဒံးဘၣ်န့ၣ် ပမ့ၢ်ကွၢ်က့ၤလၢတၢ်အိၣ်သးခဲအံၤဟီန့ၣ် တၢ်အိၣ်သးန့ၣ် ပှၤဘှံးကလာ်လီၤ. ဘၣ်ဆၣ်သနာ်က့ တၢ်ဒုးတၢ်ယၤန့ၣ် တၢ်ဒုးတၢ်ယၤန့ၣ် တမ့ၢ်ထဲတလိသီဘၣ်, တၢ်ဒုးအိၣ်ဒီးတၢ်ယၤအိၣ်စ့ၢ်ကီး. အဃိသတးန့ၣ် သုးက့ခံဒီးမၤလၢအဂ့ၤကတၢၢ်, တၢ်တဲလၢယကတဲအခဲန့ၣ် ယက focus ဒၣ်လၢသုးက့ခံလီၤ. ဒီးမ့ၢ်ကွၢ်ထံက့ၤ ပယီၤဟးထီၣ်ဝဲဒၣ်တုၤလၢယိၤဒိၣ်ခိၣ် ဒီးဖ့သုးခိၣ် ဒီးနွါကၠိ သံၣ်ပီၤကၠိ တၢ်လီၢ်ကျါန့ၣ်ဘျီန့ၣ် အဝဲပကတဲလၢနကဘၣ်လဲၤလိာ်က့ၤခါထီၣ် ဒီးနကလဲၤလီၤဆူ ဘ့လးမ့ၢ်ဂ့ၤန့ၣ် ခီပညီကဲထီၣ်ဝဲဒၣ် တၢ်ကျဲအညီထီၣ်ဖးဒိၣ်တဘိမ့ၢ်နီၤ. အဃိသတးန့ၣ် ကျဲတဘိန့ၣ် ပယီၤစးထီၣ်ဝဲဒၣ် ဘှီထီၣ်ဝဲဒၣ်ဖးယံာ်လံလၢ 1995 ဒီးတုၤလၢ 2010 န့ၣ် အဝဲမၤဝဲတဆီလိလီၤမ့ၢ်နီၤ. ဒီးမၤဝဲဟီန့ၣ် ကျဲဘိန့ၣ် အဝဲကမၤဖျိဆူလၢၢ်ဒိၣ်, ဟဲက့ၤထီၣ်ဆူ လၢၢ်ဒိၣ် ဟဲက့ၤထီၣ်ဆူ ပကတဲ ဟဲက့ၤထီၣ်ဝဲဒၣ်ဆူ အဝဲ မုၢ်သဲး မုၢ်သဲးဘီဆူပိာ်ဃံခိၣ် ပိာ်ဃံခိၣ်ဘီဆူ လၢၢ်ပျီကၠီၣ်ပျီဘျီထီၣ်ဆူ အဝဲန့ၣ် တီခိၣ်မုၢ်ဒၢ ဆူပၢၤခိၣ် တီခိၣ်မုၢ်ဒၢဘျီဆူခ့ပူၤ ခ့ဘျီဆူဘီလံဒၢ ဘီလံဒၢဘျီဆူ ဘီလံဒၢစံၣ်ဒ့ ဘျီဆူထံထီၣ်ပၢၢ်ဘျီက့ၤဝဲဒၣ်တဆီတဆီဆူယိၤဒိၣ်ခိၣ်ဒီးကက့ၤဝဲဒၣ်ဆူန့ၣ်လီၤ. ဒီးကျဲန့ၣ် အဝဲန့ၣ်န့ၣ် ကကိးန့ၢ်ဝဲဒၣ်လၢညါ ကျဲဝဲဒၣ်လၢမုၢ်ထီၣ်န့ၣ် ကမၤဖျိဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ ခီဖျိလၢပပာ်လုၢ်ပာ်ပှ့ၤပခိၣ်ပနၢ်ပသိၣ်ဒူသိၣ်မှံၤ ဒီးပထံကီၢ်အဲၣ်ပှၤကလုာ်သးစၢ်သ့ၣ်တဖၣ် ဒီးခိၣ်နၢ်ပှၤတီခိၣ်ရိၣ်မဲသ့ၣ်တဖၣ်န့ၣ် တၢ်ဒုးတၢ်ယၤနံၣ်ထဲန့ၣ် ဘၣ်ဆၣ်သနာ်က့န့ၣ် ပယီၤန့ၣ်မၤန့ၢ်ထဲအံၤ ခဲန့ၣ် ပကွၢ်လၢပယီၤ retreat ခီပညီပယီၤက့ၤသုးကဒါက့ၤအခံန့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါ လၢပှၤပၢၢ်ဆၢတၢ်ဖိအဂီၢ် ဒီးပကွၢ်စ့ၢ်ကီးလၢ ဟီၣ်ခိၣ်ကပံာ် လၢထံဖိကီၢ်ဖိကဘၣ်မၤအီၣ်တၢ်န့ၣ် လဲၤထီၣ်ဝဲဒၣ်ဖးဒိၣ်ညါမ့ၢ်နီၤ. စးထီၣ်လၢခ့ပူၤ ဘီလံဒၢစံၣ်ဒ့ တၢ်ခဲဒၢ ဘၣ်က့ၤထီၣ်ဆူ အဝဲန့ၣ်ဒီးက့ၤလီၤဆူအဝဲန့ၣ် ပကတဲလၢ ဘုၣ်ဆၣ်ခံ ပျိမုၢ်ဒၢစံၣ်ဃဲဒၢ ဖဲန့ၣ်သ့ၣ်တဖၣ်န့ၣ် တၢ်လီၢ်လီၤဟူထီၣ်ဖးဒိၣ်ညါမ့ၢ်နီၤ. အဃိသတးန့ၣ်ဒီး ပစံးဘျုးဘၣ်က့ၤ ခိၣ်နၢ်မိၢ်ပၢ်ထံဖိကီၢ်ဖိ လၢပပာ်ကဖၢလၢသးလၢအဃိဒီးဟ့ၣ်လီၤအသး လၢလၢဆ့ဆ့ လၢတၢ်ဂ့ၢ်သုးမုၢ်ဒိၣ်ကက့ၤအဂီၢ်န့ၣ် ပယီၤ ပကတဲလဲၣ် သုးမုၢ်ဒိၣ် ပှၤကညီသုးမုၢ်ဒိၣ်သ့ၣ်တဖၣ်န့ၣ် ကဘၣ်ဟ့ၣ်လီၤသးပှဲၤဂၤ ကဘၣ်ပာ်မဲဖိမုၣ်ဖိခွါပှဲၤဂၤ ကဘၣ်မၤသံမ့ၣ်ပိၢ်ပှဲၤဂၤ ဒီးပယၢၤထီၣ်ဒီးပဟ့ၣ်အီၤ တၢ်လၢာ်ဘူၣ်လၢာ်စ့တန့ၢ်ဘၣ် နီတမံၤဘၣ်. ထဲတမံၤအံၤဒီး ပဆၢဂ့ၤဆၢဝါအီၤလၢ အဟံၣ်ဖိဃီဖိလၢအအိၣ်လီၤတ့ၢ်သ့ၣ်တဖၣ်ဒီး ကမ့ၢ်ပှၤလၢအိၣ်ဆူၣ်အိၣ်ချ့ ဘၣ်မုာ်သးဖှံ တနီၤနီၤကတုၤလၢထံဂုၤကီၢ်ဂၤလံ ဒီးတနီၤနီၤဒီးကအိၣ်ဒ်လၢထံလီၢ်ကီၢ်ပူၤလီၤ. အိၣ်လၢထံချၢကီၢ်ချၢမ့ၢ်ဂ့ၤ အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ ပမုၢ်လၢ်လၢ အဝဲသ့ၣ်တဖၣ်န့ၣ် ကမ့ၢ်ပှၤလၢ အသ့ၣ်နီၣ်က့ၤအမၤထူရၤဒီးအမိၢ်ပၢ်ဖံဖုအလီၢ်အကျဲ ဒီးအတၢ်န့ၢ်သါန့ၣ် မုၢ်တနံၤကကဲဝဲဒၣ် ကညီဖိအတၢ်ဒီးကမ့ၢ်ဒၣ်ကညီဖိအတၢ် ကညီဖိအကီၢ်ဒီးကမ့ၢ်ဒၣ်ကညီဖိအကီၢ်န့ၣ် မ့ၢ်ဝဲဒၣ်တၢ်လၢပမုၢ်လၢ် ဒီးပပာ်လုၢ်ပာ်ပှ့ၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲအါထီၣ် ဘၣ်ဃးလၢအဝဲန့ၣ် လွဲၢ်ကီၢ်မ့ၢ်နီၤ, လွဲၢ်ကီၢ်န့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ လွဲၢ်ကီၢ်မ့ၢ်နီၤ, ခဲအံၤန့ၣ် ပထံၣ်ဘၣ်လၢ အဝဲလွဲၢ်ကီၢ်မ့ၢ်နီၤ, ပထံၣ်ဘၣ်လၢ ခီပညီန့ၣ် လွဲၢ်ကီၢ်မ့ၢ်နီၤ, ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် ဟးခးလီၤဝဲဒၣ်တၢ်, ဒီးပမ့ၢ်တဲလၢလွဲၢ်ကီၢ်အဝ့ၢ်ခဲလၢာ်ဃၣ်ဃၣ်န့ၣ် ဟးဂူာ်ဟးဂီၤ ဒီးလီၤမုၢ်လီၤပှီၤ ဒီးဘၣ်ဒိဘၣ်ထံးဝဲဒၣ် သ့ဝဲဒၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ဆိကမိၣ်ဖးဒိၣ်တခါ လၢအဝဲန့ၣ် ပယီၤန့ၣ် မ့ၢ်တုၤလၢအမၤတၢ်ဘျီန့ၣ် တသးကညီၤလၢထံဖိကီၢ်ဖိဘၣ်, ဒီးပထံၣ်ဘၣ်လၢပှၤတီၣ်ထီၣ်လၢ Facebook အပူၤန့ၣ် ဒ်သိးလၢ ဒူဖိသဝီဖိအဟံၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤ ဒီးလီၤကရူၢ်လီၤကရဲ ဒီးအဝဲန့ၣ်န့ၣ် ဘၣ်ဒိဘၣ်ထံးဖးအါညါမ့ၢ်နီၤ, ဘၣ်ဆၣ်နာ်တၢ်ဘၣ်ဒိဘၣ်ထံးန့ၣ် ပကွၢ်ခဲလၢာ်န့ၣ် အဝဲသ့ၣ်တဖၣ်န့ၣ် မ့ၢ်တၢ်လၢအမၤဘၣ်ဒိဝဲဒၣ် ထံဖိကီၢ်ဖိဒီကမျၢၢ်လီၤ. လၢတၢ်ဂ့ၢ်အဃိသတးန့ၣ် ပဆၢမုၢ်လၢ် လၢပသိၣ်ပမှံၤပုၢ်ဝဲၢ်အိၣ်လၢထံချၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, တၢ်ထံၣ်တမံၤဃီ တၢ်ဆိကမိၣ်တမံၤဃီ ပကစၢဖှိၣ်အီၤဒီးပကမၤနၢၤကွံာ်ဝဲဒၣ် မီၤစိရိၤလၢအသံလိာ်သံတဖုအံၤ လၢပခ့ပခါပစိၤပဆၢကတီၢ်, ဒီးပကဒုးအိၣ်ထီၣ်က့ၤ စိၤသီအတၢ်ကွဲးနီၣ်ကွဲးဃါ လၢပပှၤကလုာ်ဆူမဲာ်ညါအဂီၢ်န့ၣ် မ့ၢ်ဝဲဒၣ် တၢ်လၢယမုၢ်လၢ်လီၤ. တဟါညါအံၤ တနံၤညါအံၤ တဂီၤညါအံၤ ယတဲတၢ်ဒီးကမ့ၢ်ဒၣ်ဝဲ သုးက့ခံ လၢအမၤန့ၢ်က့ၤဝဲဒၣ်ပယီၤအတၢ်လီၢ် သၢတီၤလွံၢ်တီၤန့ၣ်လီၤ. အဃိသတးန့ၣ် မ်သုကဟ့ၣ်ဂံၢ်ဘါဒီး share လီၤတကိးန့ၣ်တက့ၢ်. တၢ်ဘျုး.